Hello ဂ့ၤ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲး, တနံၤညါအံၤ ယကတဲပၠးသု, သုကဘၣ်ကွၢ်ယၤတုၤလၢအကတၢၢ်, ဘၣ်မနုၤအဃိသတးဒီး ယကတဲတၢ်ထီတစဲးဖိ, အနီၢ်ကီၢ်န့ၣ် ယတီၤပာ်လၢယကတဲဘၣ်ဃးဒီးအဝဲ ช่อง 3 Thai TV 3 Channel 3 ဘၣ်ဃးဒီးအဝဲ အၣ်ကီၢ်အတၢ်အိၣ်မူအဂ့ၢ်, ဘၣ်ဆၣ်သနာ်က့ဒီး ခီဖျိလၢတၢ်ကစီၣ်လၢအဂၤသ့ၣ်တဖၣ်န့ၣ် ဟဲထီၣ်ဆိအဃိသတးဒီး ယဆိကမိၣ်သးလၢအရ့ဒိၣ်လၢယကဘၣ်ပာ်ဖျါဆိတစဲးဖိ. တၢ်ကစီၣ်န့ၣ် ယဟံးန့ၢ်လၢ ข่าวสด, ข่าวสด န့ၣ် ကွဲးဝဲဒၣ်လၢမဟါလံနီၤ, ကွဲးဝဲဒၣ်တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ, ပယီၤအတၢ်မၤသံရိဟင်ဂျာန့ၣ် ဒိၣ်ယိာ်ဒီးအၢသီဒိၣ်မးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, 18 9 2018 AFP, AFP န့ၣ် ခီပညီ အဝဲတၢ်ကစီၣ် လၢကီၢ်ချၢအတၢ်ကစီၣ်တခါ ပာ်ဖျါထီၣ်ဝဲဒၣ်လၢ ကီၢ်စၢဖှိၣ်လၢပကိးလၢ UN, UN န့ၣ် ဃ့ထီၣ်ဝဲဒၣ်လၢပယီၤသုးတဖၣ်ကပတုာ်ကွံာ်အတၢ်မၤ ဘၣ်ဃးဒီးထံဂ့ၢ်ကီၢ်ဂ့ၢ်သ့ၣ်တဖၣ်, ဒီးလၢလံာ်ပတံထီၣ်အသီတဘ့ၣ်န့ၣ် လၢညါတဘ့ၣ်န့ၣ် အိၣ်ဒၣ်အပတီၢ်လၢကတိၤအၢကတိၤသီ အပတီၢ် မ့ၢ်လၢပယီၤအတၢ်မၤအၢမၤသီ, အတၢ်မၤအၢမၤသီဖဲ ရခၢၣ်အကီၢ်စဲၣ်, မ့ၢ်တၢ်မၤသံလီၤတူာ်ပှၤရိဟင်ဂျာတဖၣ်စဲးနီၣ်န့ၣ်လီၤ. ဖဲတၢ်ဂ့ၢ်တဖၣ်ကဲထီၣ်အသးဝံၤအလီၢ်ခံန့ၣ် ဘၣ်တၢ်ကိၢ်သတြီထီၣ်လၢဟီၣ်ခိၣ်အရူ ယကိးဝဲဒၣ်လၢစးလိၣ်, ဒ်သိးဒီးကဃိထံသမံသမိး ပယီၤသုးခိၣ်လၢ အပတီၢ်ထီသ့ၣ်တဖၣ် မ့ၢ်လၢတၢ်မၤဆူၣ်မၤစိးပှၤရိဟင်ဂျာအဂၤနွံကလီၢ် တုၤဒၣ်လဲာ်လၢဘၣ်စံၣ်တၢ်သံလၢ Bangladesh အကီၢ်ဖဲနံၣ် 2017 ဖဲအပူၤကွံာ်န့ၣ်လီၤ. UN အလံာ်ပာ်ဖျါ အဆိအချ့တဘ့ၣ်အံၤ အခီပညီယိၤတဲဒၣ်လၢ ล่าสุด အခီပညီန့ၣ် ဖဲအသီသံၣ်ဘှဲတဘ့ၣ်အံၤန့ၣ် UN အလံာ်ပာ်ဖျါအသီသံၣ်ဘှဲတဘ့ၣ်အံၤန့ၣ် အိၣ်ဝဲဒၣ် 444 ကဘျံး, လံာ်တဘ့ၣ်န့ၣ် လံာ်ဖးဒိၣ်ညါ, မ့ၢ်လၢတၢ်ဃိထံ, မ့ၢ်တၢ်ဃိထံလၢအယိာ်ကတၢၢ်, UN ပှၤမၤတၢ်လၢကီၢ်ပယီၤသ့ၣ်တဖၣ်န့ၣ် မ့ၢ်ပှၤလၢအဃိထံတၢ်လီၤနီၤ, UN အပှၤလီၤ လၢအအိၣ်လၢကီၢ်ပယီၤန့ၣ် စံးဝဲဒၣ်လၢပယီၤကဘၣ်ဆီတလဲကွံာ်အသုးခိၣ်တဖၣ်ခဲလၢာ်, ဒီးသူၣ်ထီၣ်က့ၤသုးတဖၣ်အတၢ်ဘျၢလၢအသီ, ဒ်သိး သုးတဖၣ်သုတဒိၣ်စိ မၤဘၣ်ဃးအသးဒီးပဒိၣ်အတၢ်မၤလၢတဂ့ၤ. အဝဲန့ၣ် UN အလံာ်ပာ်ဖျါလၢအသီကတၢၢ်တဘ့ၣ်န့ၣ် စံးဝဲဒၣ်ဒ်န့ၣ်, တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် မ်အသုတမၤဘၣ်ထွဲ မ်အသုတမၤဘံဘူအသးဒီးထံဂ့ၢ်ကီၢ်ဂ့ၢ်တဂ့ၤ. မ့ၢ်လၢခဲအံၤ ပယီၤသုး အဲၣ်ဒိးလီၢ်ဆ့ၣ်နီၤ အိၣ်ဒီးလီၢ်ဆ့ၣ်နီၤ လၢပဒိၣ်အတၢ်မၤ တဖုလၢလွံၢ်ဖုအကျါ, ယိၤတဲဝဲဒၣ် สี่ในหนึ่ง အခီပညီမ့ၢ်အိၣ်လွံၢ်ဂၤန့ၣ် ပယီၤသုးကဘၣ်အိၣ်ဒီးလီၢ်ဆ့ၣ်နီၤတဂၤ လၢပဒိၣ်အတၢ်မၤဘျီၣ်အပူၤန့ၣ် အိၣ်စ့ၢ်ကီး ဒီးတၢ်စိကမီၤလၢကပၢၤပဒိၣ်အတၢ်လီၢ် လၢအဒိၣ်တဖၣ်န့ၣ် သၢတီၤညါ, ယိၤကိးဝဲဒၣ် กระทรวง มีอำนาจที่จะคุมกระทรวงทั้งหมดสามกระทรวง အဝဲန့ၣ် กองทัพพม่า နီၤ, ပယီၤအပဒိၣ်အဝံသးစူၤ ပယီၤအသုးသ့ၣ်တဖၣ်န့ၣ် အိၣ်ဒီးတၢ်ခွဲးတၢ်ယာ် တၢ်စိတၢ်ကမီၤလၢ ကပၢဝဲဒၣ် ministry သ့ၣ်တဖၣ်န့ၣ် သၢခါလၢအဘၣ်ဃးဒီး အဝဲလၢအရ့ဒိၣ်သ့ၣ်တဖၣ်န့ၣ် လံာ်ပာ်ဖျါအံၤ ဃ့ထီၣ်စ့ၢ်ကီးဝဲဒၣ်လၢ အောင်ဆန်းစုကြည် လၢကသ့ကၠီကွံာ်ပယီၤသုးတဖၣ် အတၢ်စိတၢ်ကမီၤ လၢအဒိၣ်အကျါခဲလၢာ်တက့ၢ် တဲဝဲဒၣ်, လၢပဒိၣ်အကျါခဲလၢာ်တက့ၢ် ဝံသးစူၤ, လံာ်ပတံထီၣ်န့ၣ် ဃ့ဝဲဒၣ်လၢ အောင်ဆန်းစုကြည် န့ၣ် တဲဝဲဒၣ် သ့ကၠီကွံာ် ဘၣ်ဃးဒီးသုးအတၢ်ဖံးတၢ်မၤသ့ၣ်တဖၣ်န့ၣ် မ်အသုတဒိၣ်စိလၢပဒိၣ်အကျါတဂ့ၤ. လံာ်အတၢ်ပာ်ဖျါအံၤန့ၣ် ဆှၢထီၣ်ဝဲဒၣ်ဆူ UN ပှၤခွဲးယာ်ဂ့ၢ်ဝီအအိၣ် လၢဝ့ၢ် Geneva, Switzerland အကီၢ် ပှၤဆှၢထီၣ်တၢ်မ့ၢ်ဝဲဒၣ်အမံၤလၢ Marzuki Darusman, UN အပှၤဃိထံတၢ်ပှၤဝဲအံၤန့ၣ် မ့ၢ် UN အပှၤဃိထံတၢ်လၢကီၢ်ပယီၤအခိၣ်, ဒီးအဝဲဒၣ်မ့ၢ်စ့ၢ်ကီးပှၤ Indonesia အဖိတဂၤန့ၣ်လီၤ. မ့ၢ်လၢအပူၤကွံာ် ပယီၤသုးတဖၣ်သမၢဝဲဒၣ်ထီဘိ လၢတမၤကမၣ်တၢ်နီတမံၤဘၣ်, ဒီးစံးစ့ၢ်ကီးလၢ ကဘၣ်လူၤဖီၣ်ပှၤရိဟင်ဂျာသ့ၣ်တဖၣ်န့ၣ်လီၤ. ယိၤတဲဝဲဒၣ်လၢ ပကတဲယၤလဲၣ် กวาดล้าง, ယိၤသူတၢ်ကတိၤလၢ กวาดล้าง, ပယီၤတဲဝဲဒၣ်လၢ กวาดล้าง န့ၣ် ရိဟင်ဂျာသ့ၣ်တဖၣ်န့ၣ် မ့ၢ်တၢ်လၢအကြၢးအဘၣ်လီၤ တဲဝဲဒၣ်ကန့ၣ်န့ၣ်, ဘၣ်ဆၣ် UN အပှၤဃိထံတၢ်တဖၣ်ထံၣ်ဝဲဒၣ်လၢ ပယီၤသူကျဲလၢအလီၤသးဘၣ်အၢ ဒီးလီၤပျံၤဒိၣ်မး တၢ်ကတိၤန့ၣ်သူဝဲဒၣ်ဒ်န့ၣ်လီၤ. UN ပာ်ဖျါထီၣ်ဝဲဒၣ်ဒ်န့ၣ် ဒ်သိး ဟ့ၣ်တၢ်အဒိတဲဝဲဒၣ်လၢ နီၢ်ဖှိၣ် တမ့ၢ်ဟ့ၣ်တၢ်အဒိဘၣ်တၢ်နီၢ်ကီၢ်လီၤ. ဒ်သိးဒီး နီၢ်ဖှိၣ်ဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် လၢတၢ်လီၢ်တပူၤဃီ နီၢ်ဖှိၣ်ဝဲဒၣ်တဖှိၣ်ဒိၣ်ကလာ်ဝံၤဘျီန့ၣ် ခွဲဝဲဒၣ်ပိာ်မုၣ် ခွဲဝဲဒၣ်မုၣ်ခွါ အမုၣ်ဒီးအခွါမ့ၢ်ဝံၤဘျီန့ၣ် တဲဝဲဒၣ်အပိာ်ခွါသ့ၣ်တဖၣ်န့ၣ် မၤသံဝဲဒၣ်လီၤကၠီ ဒီးဖိသၣ်သ့ၣ်တဖၣ်န့ၣ် ခးသံဝဲဒၣ် တၢၢ်လီၤကွံာ်ဝဲဒၣ်လၢထံကျါတနီၤ ဒီးတနီၤနီၤန့ၣ် ဒွဲၣ်အူလီၤမၢ်ကွံာ်ဝဲဒၣ်လၢမ့ၣ်အူ မ့မ့ၢ်လၢပိာ်မုၣ်သ့ၣ်တဖၣ်န့ၣ် ဘၣ်တၢ်မၤတရီတပါအီၤနးနးကျံၤကျံၤ တၢ်ကတိၤတဲဝဲဒၣ်ကန့ၣ် အဝဲန့ၣ်နသ့ၣ်ညါတၢ်လီၤ ပယီၤမၤထီၣ်အစံးန့ၣ် တုၤဒၣ်လဲာ်လၢကဲထီၣ်က့ၤတၢ်မံမီၢ်အၢလၢပှၤပိာ်မုၣ်သ့ၣ်တဖၣ်အဂီၢ်န့ၣ်လီၤ. အခီပညီန့ၣ် ပှၤကညီအတၢ်ကတိၤတဲဝဲဒၣ်လၢပျံၤတီၢ်တၢ် ပယီၤသုးသ့ၣ်တဖၣ်န့ၣ် မၤတရီတပါအသုဝဲသ့ၣ်တဖၣ်န့ၣ် တုၤဒၣ်လဲာ်လၢအသုဝဲသ့ၣ်တဖၣ်န့ၣ် ပျံၤတီၢ်က့ၤတၢ်န့ၣ်လီၤ. မၤစူကံ ဒါရူစလၣ် စံးကဒီးဝဲဒၣ်လၢပယီၤအတၢ်အၢတၢ်သီတဖၣ်န့ၣ် ယီၤ လၢပနၢ်ပၢၢ်အီၤတန့ၢ်တသ့ခဲလၢာ်ဘၣ်. မ့ၢ်လၢ တၢ်မဒီတဖၣ်န့ၣ် တပာ်လုၢ်ပာ်ပှ့ၤပှၤအသးသမူနီတဂၤဘၣ် တဲဝဲ. အဝဲန့ၣ်မ့ၢ်ပယီၤအတၢ်အၢတၢ်သီ အခီပညီန့ၣ်ဒီး တပာ်လုၢ်ပာ်ပှ့ၤ ပှၤလၢအအိၣ်ဒီးအသးသမူသ့ၣ်တဖၣ်န့ၣ် အလုၢ်အပှ့ၤဘၣ်သုန့ၣ် အခီပညီတခွဲးဆါဘၣ် ကီၤလၤသူမ့ၢ်ဂ့ၤ ပှၤကညီမ့ၢ်ဂ့ၤ တလၢၤမ့ၢ်ဂ့ၤ ရခၢၣ်မ့ၢ်ဂ့ၤ ခၠ့မ့ၢ်ဂ့ၤ ကခ့ၣ်မ့ၢ်ဂ့ၤ ကယါမ့ၢ်ဂ့ၤ မတၤဒ်လဲၣ် ကလုာ်ကိးကလုာ်ဒဲးမ့ၢ်ဂ့ၤ တၢ်မဒီအသုးသ့ၣ်တဖၣ်န့ၣ် တပာ်လုၢ်ပာ်ပှ့ၤဝဲဒၣ်ဘၣ်. ပာ်ဝဲဒၣ်ဒ်သိးဒီး မ့ၢ်တဲတၢ်ကတိၤလၢနလီၤကဒီးဒီးထွံၣ်တဒုလီၤ. မၤသံဝဲဒၣ်အစုတဆူၣ်ဘၣ်, မၤတရီတပါဝဲဒၣ်န့ၣ် တသးကညီၤဝဲဒၣ်ဘၣ်. UN အတၢ်ပာ်ဖျါန့ၣ် အပာ်ဖျါပတီၢ်တုၤလၢန့ၣ်ညါ လံာ်ပာ်ဖျါအံၤ စံးဝဲ ပယီၤတၢ်မၤဆူၣ်မၤကဝီၤတဘျီအံၤန့ၣ် ပှၤလၢဘၣ်တၢ်မၤသံအီၤ ကအိၣ်ဝဲဒၣ်အဂၤလၢတကလးညါ မၤစူကံ ဒါရူစလၣ် စံးကဒီးဝဲဒၣ် ဝံသးစူၤ ဒါရူစမၣ် စံးကဒီးဝဲဒၣ် တၢ်မၤတရီတပါပိာ်မုၣ်လၢအကဲထီၣ် တလံၤပာ်ပဲၣ် ဒီးအၢသီအံၤန့ၣ် ဘၣ်တၢ်ပာ်ဖျါထီၣ်အီၤ ဘၣ်တၢ်ပာ်ဖျါထီၣ်အီၤ ဖျါမးကပီၤတြၢကလာ်န့ၣ်လီၤ. အခီပညီဒီး တလိၣ်လၢပကဘၣ်ဟဲရှဲပၠးလၢၤဘၣ်. အခီပညီထဲလၢလံာ်တၢ်ပာ်ဖျါဝဲန့ၣ် ပဖးန့ၣ် ပနၢ်ပၢၢ်အီၤတုၤလီၤတီၤလီၤ လီၤတံၢ်လီၤဆဲးန့ၣ်လီၤ. မ့ၢ်လၢတၢ်မၤတရီတပါန့ၣ် ပယီၤသူဝဲဒၣ်လၢတၢ်ဒုးကိးဘျီဒဲးအပူၤ ထံဧါ အဝဲန့ၣ် UN အတၢ်ပာ်ဖျါနီၤ တၢ်တခါန့ၣ်လိၤလိာ်သးတပှၢ်ကတၢၢ်လီၤ. ဟဲထီၣ်လၢပှၤကညီကျါ ဟဲထီၣ်ဒုးပှၤကညီ ဝဲနုာ်လၢသဝီပူၤ မၤတရီတပါပှၤကညီမုၣ်သ့ၣ်တဖၣ် လဲၤဝဲလီၤထီၣ်ဒုးကခ့ၣ် မၤတရီတပါကခ့ၣ်ပိာ်မုၣ် နထံၣ်ဧါ ပယီၤအတၢ်မၤသး အဝဲဒၣ်အံၤန့ၣ် UN တၢ်ပာ်ဖျါတဲဝဲဒၣ်လၢဘၣ်တၢ်မၤတရီတပါ တၢ်မၤတရီတပါအံၤန့ၣ် ပယီၤသူဝဲဒၣ်လၢတၢ်ဒုးကိးဘျီ အဃိ ပယီၤအတၢ်မၤတခါအံၤန့ၣ် မ့ၢ်တၢ်မၤ လၢအလီၤတူာ်လီၤဆ့ဝဲဒၣ်ပှၤတကလုာ် အလီၤပလိာ်လီၤအသးဒီး တၢ်မၤလီၤတူာ်ပှၤကလုာ်လွံၢ်တုၤလၢယဲၢ်မျိုး အဃိန့ၣ် တၢ်ဂ့ၢ်လၢအကဲထီၣ်ခဲလၢာ် မ့ၢ်တၢ်ဟ့ၣ်ခွဲးလၢကမၤလီၤတူာ်ပှၤတကလုာ်ထံထံဆးဆးန့ၣ်လီၤ. ယိၤတဲဝဲဒၣ် เป็นการอนุญาตให้มีการฆ่าล้างเผ่าพันธุ์ ယိၤတၢ်ကတိၤသူဝဲဒၣ်ဒ်န့ၣ် အဃိသတးဒီးန့ၣ် ပဘၣ်ခိးကွၢ်ကဒါက့ၤ လၢ UN ကဘှီဝဲဒၣ်ပယီၤသုးလၢအအၢသီတဖုအံၤန့ၣ် လၢဟီၣ်ခိၣ်အရူန့ၣ်မ့ၢ်ကန့ၢ်ဧါ, ကဘၣ်ထီၣ်စံၣ်ညီၣ်ကွီၢ်လၢဟီၣ်ခိၣ်ရူအံၤန့ၣ် မ့ၢ်ကသ့ဧါ, မ့ၢ်ကလၢထီၣ်ပှဲၤထီၣ်ဧါ. လိၤလိၤသးဒီး အဝဲပပှၤကညီသ့ၣ်တဖၣ် လၢပ မတၤဒ်လဲၣ် ပသရၣ်မုၣ်စံးဖူရၤ အဝဲကွဲးထီၣ်ဝဲဒၣ်ဘၣ်ဃးဒီးတၢ်ပရၢလၢ မတၤဒ်လဲၣ် ထံၣ်ဃုာ်ဒီး ICC ယဆိကမိၣ်သးအလိၤလိာ်သးလၢတၢ်တခါအံၤလီၤ. အလိၤလိာ်သးလၢတၢ်တခါအံၤလီၤ. အဃိသတးဒီးန့ၣ် ယဆိကမိၣ်သးလၢအဝဲအံၤန့ၣ် ပဝဲဒၣ်ပှၤကညီသနာ်က့ကြၢးလၢပကဘၣ်ဆီၣ်ထွဲ UN အတၢ် ပကတဲဒ်လဲၣ် အတၢ်ကွဲးတခါအံၤ အတၢ်ပတံထီၣ်တခါအံၤ ပဆိကမိၣ်သးလၢတမ့ၢ်ထဲ Rohingya ဘၣ် လၢအဘၣ်သဂၢၢ်ဒီးတၢ်ကါအံၤန့ၣ် ပှၤကညီသနာ်က့ ဘၣ်သဂၢၢ်တၢ်လၢ Rohingya အမဲာ်ညါအနံၣ်လၢအဆံသ့ၣ်တဖၣ်အဆံလံ. ဘၣ်ဆၣ်သနာ်က့န့ၣ် တဘၣ်တၢ်ပာ်ဖျါအီၤဒိၣ်ဒိၣ်မုၢ်မုၢ်ထဲအံၤဘၣ်. တဘၣ်တၢ်ပာ်ဖျါအီၤဒိၣ်ဒိၣ်မုၢ်မုၢ်ထဲအံၤဘၣ်. အဃိသတးန့ၣ် တဘျီဘျီန့ၣ် ပမ့ၢ်ဘၣ်ကွၢ်က့ၤန့ၣ် မ့ၢ်လိၣ်ကဒါက့ၤလၢ ပခိၣ်ပနၢ်ယၤတဲတဘၣ်ဘၣ်, ခဲကီ ခိၣ်နၢ်ထီၣ်ကဆိၣ်က့ၤယၤဒီး အနီၢ်ကီၢ်န့ၣ်ဒီး ခိၣ်နၢ်သ့ၣ်တဖၣ်န့ၣ် မူဒါအိၣ်လီၤမ့ၢ်ယၤ, နပှၤကလုာ်ဘၣ်တၢ်ဆီၣ်တံၢ်မၤနၢၤ နပှၤကလုာ်ဘၣ်တၢ်မၤတရီတပါအီၤ, နပာ်ဒ်သိးဒီးနမဲာ်ဘျီၣ် နနၢ်တအၢ နတထံၣ်တၢ် နတသ့တၢ် နတနၢ်ဟူတၢ်ဘၣ် အလဲၤသးတသ့ဘၣ်. နမ့ၢ်နၢ်ဟူန့ၣ် နဒံၣ်ဘၣ်ဂဲၤကလံၣ်မ့ၢ်ဆူၣ်ထီၣ်ခီ, ကီၤလၤသူန့ၣ် ဘၣ်တၢ်မၤအၢမၤနးလၢပလီၢ်ခံဒ်န့ၣ် အဂ့ၢ်အကျိၤထီၣ်လၢဟီၣ်ခိၣ်ဒီဖျၢၣ်ဒ်ညါ နထံၣ်ဧါ, နထံၣ်ဧါ, ကလုာ်ဒူၣ်သ့ၣ်တဖၣ်လၢဖီၣ်စုကဝဲၤနီၢ်ကီၢ်န့ၣ် သုမ့ၢ်ဃူသုမ့ၢ်ဖိးန့ၣ် ပာ်ဖှိၣ်ထီၣ်သးပာ်ဖျါလၢ ပယီၤအတၢ်အၢတၢ်သီ, ပှၤကညီလၢအမဲရကၤသ့ၣ်တဖၣ်ကိးပသူလဲၤလူၤခးလီၤလဲၤလၢာ်လံခဲခါအံၤ, လၢအီစထြ့လယါဒီးမၤက့ၤ, လၢ Canada ဒီးမၤက့ၤ, အိၣ်က့ၤလၢကီၢ်သူလ့ၤပူၤလီၤ ပတထံၣ်ကိးပသူကိးပတီၤနီတမံၤဒံးဘၣ်. အဝဲန့ၣ်နီၢ်ကီၢ်န့ၣ် တမ့ၢ်တၢ်တဲလၢအလီၤနံၤဘၣ်နီၤ, မ့ၢ်တၢ်တဲတခါလၢ ကြၢးဘၣ်လၢကအိၣ်ထီၣ် လၢပဝဲဒၣ်ပှၤကူပှၤကညီသ့ၣ်တဖၣ်အကျါ, တဟါညါအံၤန့ၣ်ဒီး ကတဲဘၣ်စၢၤပှဲၤလီၤသု, မ့ၢ်တဲတခီထီတလၢဒီး တၢ်ဘျုးတၢ်ဖှိၣ်ဒိၣ်မးလီၤ.